တနံၤညါအံၤန့ၣ် တၢ်ကစီၣ်လီၤတိၢ်လီၤဆီလီၤ. ဧရာဝတီကွဲးလီၤဝဲဒၣ်ကချ့ၣ် တၢ်ကစီၣ်န့ၣ် နံၤညါဖးတၢ်ကစီၣ်ခိၣ်တီလီၤ. ကချ့ၣ်န့ၣ်ဒီး ခဲမၤန့ၢ်ဝဲဒီးအါထီၣ်ဝဲသုးတၢ်လီၢ်တတီၤမး လၢအပူၤဒီး ကချ့ၣ်ဝဲၢ်ကအိၣ်လၢမြစ်ကြီးနားမး ကွဲးလီၤ တဲဝဲဒၣ် ကချ့ၣ် independent မး ကချ့ၣ်အဝဲတၢ်သဘျ့ အသုးမုၢ်ဒိၣ်န့ၣ် မၤန့ၢ်ကဒီးဝဲပယီၤသုးတၢ်လီၢ်တခါ အနီၣ်ဂံၢ် 141 တဲဝဲဒၣ် headquarter မး အဝဲသုးဝဲလီၢ်ခိၣ်သ့ၣ်လၢအပူၤဒီး အဝဲဒၣ် ခိၣ်လီၤကျိအကၢၢ်ခိၣ်တဲဝဲဒၣ်လၢကချ့ၣ် အဝ့ၢ်ခိၣ်လၢမြစ်ကြီးနားန့ၣ်မးနီၤ တဲဝဲဒၣ် မၤန့ၢ်ဝဲဖဲမၤဒ့န့ၣ် မးအဝဲန့ၣ် ဒီးကချ့ၣ်န့ၣ် အတၢ်တီဝဲဒၣ်လၢ အဝဲဒၣ်လၢခံကတၢၢ်ဒီးကမၤဝဲတုၤလၢကန့ၢ်က့ၤ ကစၢ်ဝ့ၢ်ခိၣ်မးနီၤ. အဝဲန့ၣ် အဝဲမၤန့ၢ်ဝဲဒၣ်ကချ့ၣ်မြစ်ကြီးနားဝ့ၢ်ခိၣ်န့ၣ် ခီမီဟဲမၤန့ၢ်ဝဲတၢ်လီၢ်ဖဲဒၣ်တတီၤမး. အဝဲန့ၣ်ကချ့ၣ်မးနီၤ. ကချ့ၣ်မၤအါထီၣ်န့ၣ်ဒီး မၤန့ၢ်အါထီၣ်ဒီးတၢ်လီၢ်တတီၤဒီး ကချ့ၣ်န့ၣ် ပှၤလၢကုၢ်လၢကျီလၢကျါဒီး ကုၢ်ပှၤဂၤယဲလီၤ. ခီမီ ပယီၤသုးတၢ်စိတၢ်ကမီၤတဝီ တၢ်စိတၢ်ကမီၤတဝီညါ ပှၤကွၢ်ဒီးဟံးန့ၢ်တၢ်ကွဲးတၢ်ယာ်လီၤမး. အဂၤတခါလီၤန့ၣ်န့ၣ် ဘၣ်ဃးလၢပယီၤတၢ်ကစီၣ် ပယီၤသုးဃီဒ်န့ၣ် ပယီၤသုးဝဲဒၣ် ပယီၤသုးသုးခိၣ်ကျၢၢ်မံၤဝဲဒၣ်လၢ ယၢ်ပၠ့ၣ်န့ၣ် အဝဲလဲၤဟးဝဲဒၣ်လၢတရူးကီၢ်ဒီး တရူးဟ့ၣ်ဝဲဒၣ်အခိၣ်ဖး ဘၣ်ဃးလၢအဝဲဖီၣ်ဝဲဒၣ်ပှၤ မၤလံၣ်အီၣ်လီဆၣ်လၢကလံၤကျါဒၣ်န့ၣ်ဒီး ပှၤဟ့ၣ်အီၤ လၢစ့တၢ်တိစၢၤမၤစၢၤ တၢ်တိစၢၤမၤစၢၤမးလၢ ကမၤဂ့ၤထီၣ်ဝဲဒၣ် ကီၢ်ပယီၤအပၢၤကီၢ်သ့ၣ်တဖၣ်အဂံၢ်ဘါမးနီၤ. လၢစ့တရူးစ့န့ၣ် လၢယူၤဝဲန့ၣ် အဝဲဒၣ် ယူၤယဲၢ်ကကွဲၢ်ဒီးလီၤတဲာ်ဝဲလၢ dollar န့ၣ် 670,000 မးနီၤ. ပှၤဟ့ၣ်လီၤစ့လၢကမၤဂ့ၤထီၣ်ဝဲဒၣ်အပၢၤကီၢ်သ့ၣ်တဖၣ်လၢကဖီၣ်ဝဲဒၣ် ပှၤ လံၣ်အီၣ်လီဆၣ်သ့ၣ်တဖၣ်မးနီၤ တဲဝဲဒၣ် ကွဲးလီၤဖဲမးနီၤ. ဒီး အဝဲ ဒီးကွဲးလၢလီၢ်ခံကတၢၢ်န့ၣ်အဂ့ၢ်န့ၣ် တဲဝဲဒၣ်လၢ ဝါန့ၣ် ဝါန့ၣ်မး အဝဲဒၣ်ဝါန့ၣ် အဝဲဒၣ်ကဲဝဲတရူး အဝဲဒၣ် ပှၤပတဲလဲၣ်တရူး ပှၤထံဂၤကီၢ်ဂၤတဂၤအံၤလီၤမး တရူးပှၤထံဂၤမၤတၢ်ဘၣ်ဃးလၢပတရူးပဒိၣ်အမူဒါအိၣ်တဂၤအံၤလီၤမး. အဝဲလဲၤထံၣ်လိာ်သးဒီးမ့ၢ်အီၤလဲၤဖဲလါအီးကထိဘၢၣ် 31 သီလၢအပူၤကွံာ်တနံၣ်န့ၣ်မးနီၤ. အဝဲကွဲးဒီးမး မ့ၢ်န့ၣ် တရူးဒီးပယီၤန့ၣ်ဒုး အဝဲတၢ်ရ့လိာ်သးဒုးဘူးမးမးလီၤ. ဘၣ်ဆၣ်သနာ်က့န့ၣ် တရူးအီၤဒုး အဝဲဒၣ်အီၤဒုး ပတဲလဲၣ်အဝဲ ပယီၤန့ၣ် အဝဲ အမၤဒ်သိးကၠီလီမး ခီမီ အီၣ်ဝဲခီခီ ဝံကသူၣ်ဝဲခီခီ ကွ့ၢ်ကွ့ၢ်ယဲလီၤတရူးမးနီၤ. အဝဲဘၣ်ဃးလၢတရူးတပၤမးနီၤ. ဟဲဝဲဒၣ်လၢ ဧရာဝတီ တၢ်ကစီၣ်အံၤလီၤ. လဲၤကွၢ်ကဒီးလၢ အဝဲဒၣ်မ့မ့ၢ်လၢ Voice of America အီၤန့ၣ် ပာ်ဖျါဝဲလၢ ခဲခဲနာ်က့န့ၣ် ဘၣ်ဃးလၢရခၢၣ်တပၤန့ၣ် ရခၢၣ်န့ၣ် ထီၣ်န့ၢ်ဝဲတၢ်လီၢ်တဘျုးတီၤလံ တဲဝဲဒၣ် တၢ်လီၢ်လၢခဲလၢာ်ကၠီပျီန့ၣ် ရခၢၣ်န့ၣ် မၤန့ၢ်ဝဲတၢ်လီၢ်ခဲလၢာ်ကၠီပျီန့ၣ် တဲဝဲဒၣ် 17 အဝ့ၢ် 17 ဖျၢၣ်လံမးဒီး ခဲခဲန့ၣ် ရခၢၣ်အီၤဒ်န့ၣ် ကမၤန့ၢ်ဘူးထီၣ်ဝဲတၢ်လီၢ်လၢ ကၠီၣ်ဖၠူၣ်မးနီၤ. ကၠီၣ်ဖၠူၣ်န့ၣ် အဝဲဒၣ် ကဲဝဲတၢ်လီၢ်တခါလၢတရူး ရခၢၣ်ကမၤန့ၢ်ကဒီးဝဲ ဒီးတရူးအီၤန့ၣ် အတၢ်တီလၢကမၤန့ၢ်က့ၤဝဲအရခၢၣ်ဝ့ၢ်ခိၣ်မးနီၤ. အဝဲဒၣ်အရခၢၣ်ဝ့ၢ်ခိၣ်န့ၣ် ဒုးကျဲးစၢးမၤန့ၢ်ဝဲဒၣ်လၢ အဝဲ ကျဲးစၢးမၤန့ၢ်က့ၤဝဲဒၣ်မးနီၤ. ခဲခဲန့ၣ် တရူးအဝဲ အရခၢၣ်မးနီၤ. အရခၢၣ်အတၢ်တီဝဲယၤန့ၣ် မၤကန့ၢ်ထဲလဲၣ်တန့ၢ်ထဲလဲၣ်တပတဲတဘၣ်မးနီၤ. အဝဲဒၣ် ခဲခဲဒုးတဲဝဲဒၣ်လၢ အဝဲဒၣ်ကဝီၤတံၢ်ဃာ်ဝဲဒၣ်စ့ထွံဒီးကၠီၣ်ဖၠူၣ်လံမးနီၤ. အဃိန့ၣ် အတၢ်တီဝဲဒၣ်လၢကမၤန့ၢ်က့ၤဝဲအကစၢ်ကီၢ်မး တဲဝဲဒၣ် ဆိန့ၣ် အဝဲဒၣ် our objectives to regain our ancestral land, it mean whole Arakan မးနီၤ. ခီမီအရခၢၣ်ကီၢ်ဒီတဘ့ၣ်န့ၣ် ကကျဲးစၢးမၤန့ၢ်က့ၤဝဲလၢအန့ၣ်လီၤမး အရခၢၣ်တၢ်တီမးနီၤ. အဝဲန့ၣ် အရခၢၣ်ဒီးကကျဲးစၢးမၤဝဲလၢအဂ့ၤကတၢၢ်လီၤ. န့ၣ်တလဲၤန့ၣ်တလဲၤသ့ၣ်ညါဘၣ်အရခၢၣ် ခဲခဲအရခၢၣ်န့ၣ် တဲတဘျီအရခၢၣ်န့ၣ် ခဲလၢ ပှၤဖီၣ်တၢ်စုကဝဲၤခဲလၢာ်ကၠီပျီန့ၣ် အရခၢၣ်န့ၣ် အခဲပာ်လီၤဝဲသုးလၢအဂံၢ်ဘါအါကတၢၢ်ခံဒူၣ်တဒူၣ်မးနီၤ. ဒီးကွဲးစ့ၢ်ကီးဝဲဒၣ်မ့မ့ၢ်လၢရၤမတံအီၤဒုး ပှၤ KNLA န့ၣ် မၤန့ၢ်ဝဲလံဝံၤလံ ဘၣ်ဆၣ်သနာ်က့ ခဲဒုးပယီၤက့ၤမၤန့ၢ်ကဒါက့ၤဝဲမး ကွဲးဝဲဒ်န့ၣ်မးနီၤ. ကွဲးဝဲ တၢ်ဂ့ၢ်ဒုးဒီဒူၣ်ညါမး တၢ်ဂ့ၢ်ဒုးတဖးလၢၤဘၣ်မးနီၤ. ဒီးတၢ်ဂ့ၢ်လၢအဂၤဟီဒုးန့ၣ် အိၣ်ဒံးမတၤလဲၣ်န့ၣ် ဘၣ်ဃးလၢထံဂၤကီၢ်ဂၤတၢ်ကစီၣ်ဟီဒုးန့ၣ် US ဒီးအံၣ်စရ့လး ဘၣ်ဆၣ်အံၣ်စရ့လးဒီး Palestine တၢ်ဂ့ၢ်ဒုးတကတၢၢ်ဘၣ်. ကွဲးဖဲအံၤန့ၣ် တၢ်တဲသကိးအိၣ် ဘၣ်ဆၣ်သနာ်က့ဒုး တၢ်သးလီၤပလီၢ်တအိၣ်ဘၣ်မးနီၤ. တၢ်မၤသံမၤဝီတၢ်ခးလိာ်သးဒုးအိၣ်ကိးနံၤဒဲးလီၤ. အဝဲန့ၣ်ဘၣ်ဃးလၢ Palestine ဒီးအံၣ်စရ့လးတၢ်ဂ့ၢ်ကီ အဝဲန့ၣ်တကတၢၢ်ဘၣ်. ဒီးမ့ၢ်လဲၤကွၢ်ကဒီးဝဲဒၣ်လၢအဂၤန့ၣ် ကပယီၤကီၢ်ဒုးခဲခဲဒုးကွဲးဝဲဒၣ်လၢ ပယီၤကီၢ်ဒီးတၢ်အိၣ်သးဒုးလၢ BBC ဒုးပာ်ဖျါဝဲ, ပယီၤကီၢ်ဒီးတၢ်အိၣ်သးဒုးခဲလၢပယီၤသုးဒီးအဂံၢ်ဘါဒုးလီၤစှၤ, ဘၣ်ဆၣ်သနာ်က့ဒုး အဂ့ၢ်ဘၣ်လီၤစၢ်ဘၣ်ဆၣ်သနာ်က့ဒုဒီး အဝဲဒၣ်တဟ့ၣ်ဆူၣ်ဝဲဘၣ်မး မ့ၢ်န့ၣ် တဆဲးလဲၤဝဲဒၣ် မ့ၢ်လဲၤဝဲတုၤလဲၤတုၤလီၤတသ့ၣ်ညါဘၣ်. ဒီးအဝဲမ့ၢ်ဘၣ်ဃးလၢပယီၤကီၢ်တၢ်အိၣ်သးမးနီၤ ဒီး အဝဲဒၣ်တၢ်အိၣ်သးဒုးကွဲမးမးဘျီညါ ပယီၤကီၢ်တၢ်အိၣ်သးဘျီညါ ဟဲလီၤအါထီၣ်လၢထံဂၤကီၢ်ဂၤ အတၢ်ကစီၣ်ပူၤဒုးဖးအါညါက့မး အဝဲဒၣ်အဲၣ်ဒိးတဲလၢပှၤကညီ displaced fighting Karen State Rising ခီမီ လၢပှၤကညီတၢ်လီၢ်န့ၣ် ပှၤဘၣ်ကီဘၣ်ခဲအိၣ်တုၤလၢဂၤနွံကလီၢ်လံမး ပဝဲဒၣ် စံယၤထိဂၤနွံကလီၢ်လံမး ခဲန့ၣ် အဃိန့ၣ်ဒီး အဝဲတဲဘၣ်ဃးဒီးတၢ်အိၣ်သးလၢ ပှၤကညီန့ၣ် ခီမီန့ၣ် before the coup had made a difficult over how far compromise ခီမီဘၣ်ဃးလၢတၢ်တဲလိာ်သးဒီး ထံကီၢ် တၢ်ပဒိၣ်နာ်က့န့ၣ် ခီမီန့ၣ် မၤဝဲတန့ၢ်ယဲၢ်ဘၣ်မးနီၤ KNU န့ၣ် ဒီးပယီၤသုးမး ပတဲပယီၤပဒိၣ်န့ၣ်မး KNU must also now decide policy ဝဲမူဆူဘၣ်ဖဲ အဝဲန့ၣ် အဝဲဘၣ်ဃးလၢတၢ်ဂ့ၢ်ကီသ့ၣ်တဖၣ်ဒီးအိၣ်ဒီဒူၣ်မး အဝဲဘၣ်ဃးလၢ အဝဲ KNU ဒီးပယီၤတၢ်ဂ့ၢ်ကီန့ၣ် ကွဲးဝဲတဲပၠးဖးထီပၠီ မ့ၢ်ဖးတကတၢၢ် ဖးတကတၢၢ်လၢၤဘၣ်န့ၣ် တနံၤညါကတဲပၠးလၢအဖုၣ်လီၤမးနီၤ. အဃိန့ၣ်ဒီးလၢအဂၤန့ၣ်အိၣ်န့ၣ်မတၤဒ်လဲၣ်န့ၣ် စီက့ပံၤ တရူးကီၢ်ခိၣ်န့ၣ် ကလဲၤဟးဝဲဒၣ်လၢ France, Serbia, Hungary မးနီၤ. လၢခီမီန့ၣ် ကမၤအါထီၣ်ဝဲတံၤသကိး မၤဆူၣ်ထီၣ်အဂံၢ်ဘါမးနီၤ. ဒီး အဝဲန့ၣ်တၢ်ဂ့ၢ်ဘၣ်ဃးလၢထံဂၤကီၢ်ဂၤ တၢ်ဂ့ၢ်ဒုး တၢ်ကစီၣ်ဒုးလီၤကိးနံၤဒဲးလီၤနီၤ လၢလီၤဒီဒူၣ်ဒီထၢလီၤ. နာ်က့ဒီးတဖးခဲလၢာ် မ့ၢ်ဖးခဲလၢာ်ဒီးကနၣ်တကဲဘၣ် အိၣ်ဒီဒူၣ်ဒီထၢညါမး. အဃိန့ၣ်တနံၤညါဒုး တၢ်ကစီၣ်လၢလီၤသူၣ်ပိၢ်သးဝးဒိၣ်ထီဒုးတအိၣ်ဘၣ်. မ့ၢ်အိၣ်တခါခါဒုးဒီး ယကမ့ၢ်ထံၣ်အီၤဒုးဒီး ယကတဲပၠးမးနီၤ. အဝဲမ့ၢ်ဒၣ်တၢ်တခါလၢ အဝဲဒၣ်အဲၣ်ဒိးတဲပၠးမးနီၤ.